ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တဂီၤညါယဟံးန့ၢ်ဝဲဒၣ်တၢ်ကစီၣ်တခါ ဒီးတအဲၣ်ထီၣ်ဘၣ်လၢ ဘီကီး online နီၤ, အဝဲကွဲးလီၤတၢ်ကစီၣ်တခါန့ၣ်လၢမဟါတနံၤလံ, ဖဲ 26 5 2023 အတၢ်ကစီၣ်ခိၣ်တီန့ၣ် ကွဲးဝဲဒၣ်လၢယိၤကျိာ် တဲဝဲဒၣ်လၢ ศาลอาญาของไทย มีคำสั่งให้ส่ง เฉอ เจ้อเจียง เจ้าของเว็บไซต์การพนัน และบ่อนการพนันในเมียนมา สร้างความเสียหายมากกว่า 150 ล้านหยวน เป็นผู้ร้ายข้ามแดนไปยังจีน အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ လၢယိၤကျိာ် အဝဲတဲဝဲဒၣ်ဒ်အံၤ, ကီၢ်ကၠီၣ်တဲၣ်အစံၣ်ညီၣ်ကွီၢ် ကိးဝဲဒၣ်လၢ ศาลอาญา အဝဲဒၣ်ဟ့ၣ်လီၤဝဲဒၣ်တၢ်ကလုၢ် မၢဆှၢက့ၤ တရူးတဂၤ အမံၤဝဲဒၣ်လၢ เฉอ เจ้อเจียง တရူးတဂၤအံၤန့ၣ် အကဲဝဲဒၣ် တၢ်တၤကျိၣ်တၤစ့လၢ online အပူၤ လၢကီၢ်ပယီၤအပူၤ တၢ်တၤကျိၣ်တၤစ့ဒီး တဲဒ်လဲၣ် website နီၤ, ကဲဝဲဒၣ် website တၢ်တၤကျိၣ်တၤစ့အကစၢ်, ဒီးမ့ၢ်စ့ၢ်ကီးဝဲဒၣ် တၢ်တၤကျိၣ်တၤစ့အကစၢ် လၢကီၢ်ပယီၤပူၤန့ၣ် မၢက့ၤဆှၢကဒါက့ၤလၢတရူးကီၢ် အခီပညီက့ၤဆှၢန့ၣ် တမ့ၢ်လၢက့ၤပျၢ်က့ၤမူဒံးလိၤလိၤတမ့ၢ်ယါန့ၣ်ဘၣ်, ဆှၢက့ၤန့ၣ် ဒ်သိးဒီးအဝဲဒၣ်မ့ၢ်ပှၤမၤတၢ်ကမၣ်တဂၤ လၢတရူးတကပၤသနာ်က့လိၣ်ဘၣ်ပှၤတဂၤအံၤစ့ၢ်ကီး, အဃိသတးန့ၣ် တရူးန့ၣ် ဃ့ဝဲဒၣ်လၢယိၤ, ဃ့ဝဲဒၣ်လၢယိၤ ဒ်သိးဒီး ဖီၣ်မ့ၢ်ချုးန့ၣ် ဆှၢန့ၢ်သးတက့ၢ်. ဘၣ်မနုၤအဃိသတးလဲၣ် တဲဝဲပှၤတဂၤအံၤန့ၣ် ဒုးကဲထီၣ်ဝဲဒၣ် ဟးလံၣ်ဟးလီအီၣ်ဝဲဒၣ်တၢ်န့ၣ်ဒီး လီၤလၢဝဲဒၣ်လၢစ့တရူးန့ၣ် တဲဝဲဒၣ် 150 ကကွဲၢ် 150 ล้านหยวน 150 ကကွဲၢ်လၢတရူးအစ့န့ၣ်လီၤ. အခီပညီပှၤဝဲန့ၣ်ဒုး မ့ၢ်ပှၤလၢအိၣ်ဒီးတၢ်သံၣ်သူမီၤကျါလီၤ. တမ့ၢ်ပှၤလၢကဆှီဘၣ်. မ့မ့ၢ်ပှၤလၢအကဆှီန့ၣ်ဒုး ယဆိကမိၣ်သးလၢတရူးပဒိၣ်တလိၣ်ဘၣ်ကဒါက့ၤအီၤဘၣ်. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါဒ်အံၤ တဲဝဲဒၣ်ဖဲ 25 5 2023 ဖဲ ศาลอาญา တၢ်လၢ ศาลอาญา န့ၣ် အိၣ်သူၣ်လီၤဝဲဒၣ်အသးဖဲ ကျဲတဘိကိးဝဲဒၣ်မံၤလၢ รัชดาภิเษก လၢပှၤလၢအိၣ်လၢဘီကီးသ့ၣ်တဖၣ်မ့ၢ်လ့လၢၤဘၣ်ကျဲတဘိန့ၣ် ကသ့ၣ်ညါလီၤနီၤ. ကျဲတဘိန့ၣ် နမ့ၢ်အိၣ်လၢ จังหวัดนนทบุรี တဘၣ်လဲၤဃီၤန့ၣ် အဝဲဒၣ်ကအိၣ်လၢစုဆွဲတကပၤ တၢ်တဂ့ၢ်န့ၣ် အိၣ်ထဲစံၣ်ညီၣ်ကွီၢ်လဲၤလဲၤလီၤ. အဃိသတးဒီး စံၣ်ညီၣ်ကွီၢ် ศาลอาญา ဖဲ รัชดาภิเษก အကျဲ ဝ့ၢ်ဘီကီးန့ၣ် အဝဲဒၣ် ပှၤလၢအဘၣ်မူဘၣ်ဒါ စံၣ်ညီၣ်ကွီၢ်အခိၣ်အနၢ်ကိးဝဲဒၣ် โกศลวัฒน์ อินทุจันยง အဝဲကဲဝဲဒၣ်ခံဂၤတဂၤလၢ ศาลอาญา န့ၣ် ဟ့ၣ်လီၤဝဲဒၣ်တၢ်ကလုၢ်န့ၣ် လၢအဝဲဒၣ်ကဘၣ်ဆှၢဝဲဒၣ် ဆှၢက့ၤကဒါက့ၤဝဲ เฉอ เจ้อเจียง တဂၤအံၤန့ၣ် မ့ၢ်ဝဲဒၣ်ပှၤမၤတၢ်ကမၣ် လၢကဘၣ်က့ၤဒိးဝဲဒၣ် အတၢ်တရူးတၢ်ကမၣ်သ့ၣ်တဖၣ်န့ၣ် ဆူတရူးကီၢ်န့ၣ်လီၤ. ဘၣ်မနုၤအဃိသတးလဲၣ် တဲဝဲဒၣ်ပှၤဝဲအံၤန့ၣ် တရူးလိၣ်ဘၣ်အီၤ, တရူးလိၣ်ဘၣ်အီၤဒီးတရူးဃ့အီၤ, တရူးဃ့ယိၤမး, တရူးဃ့ယိၤ ပှၤတဂၤအံၤဒုးနဖီၣ်ချုးလံဒုး တဲဝဲဒၣ်ဝံသးစူၤ ဆှၢန့ၢ်ကဒါက့ၤယၤတထံၣ် တဲဝဲဒၣ်တၢ်တဂၤအံၤန့ၣ် ဘၣ်မနုၤအဃိသတးလဲၣ်န့ၣ် အအိၣ်လၢတရူးကီၢ်လၢညါန့ၣ် တဲဝဲပှၤဝဲအံၤန့ၣ် အမၤတၢ်တရူးတၢ်ကမၣ် အမံၤကူအမျိုးကူလီၤ. ယိၤတဲဝဲဒၣ် เพื่อไปดำเนินคดีในความผิดฐานทำการเปิดบ่อนการพนัน တရူးဃ့ဝဲဒၣ်န့ၣ် အတၢ်ကမၣ်လၢတရူးကီၢ်န့ၣ်မ့ၢ်ဝဲဒၣ် အိးထီၣ်ဝဲဒၣ်တၢ်တၤကျိၣ်တၤစ့အလီၢ် တဲဝဲဒၣ် အိးထီၣ်တၢ်တၤကျိၣ်တၤစ့အလီၢ်လၢတဖီၣ်ဒီးတရူးအသဲစးဘၣ် တဲဝဲဒၣ်ဒ်န့ၣ် အတၢ်ကမၣ်လၢတရူးကီၢ်န့ၣ် နီၣ်ဂံၢ် 3 ဝး 3 အဆၢတရံးဖိခံ တဲဝဲဒၣ် ဝံၤဘျီန့ၣ် အိၣ်ဒံးတဘျုးထံၣ်ညါ အဃိသတးဒီးန့ၣ် တကးဒံးဘၣ် တဲဝဲဒၣ် တရူး เฉอ เจ้อเจียง တဂၤအံၤန့ၣ် အဝဲအိးထီၣ်စ့ၢ်ကီးဝဲဒၣ် website တၢ်တၤကျိၣ်တၤစ့ တၢ်တၤကျိၣ်တၤစ့အလီၢ် ဝံၤဘျီန့ၣ် အိးထီၣ်စ့ၢ်ကီး တၢ်တၤကျိၣ်တၤစ့အလီၢ်န့ၣ်လီၤ. တမ့ၢ်ထဲလၢမၢပှၤတၤကျိၣ်တၤစ့လၢ website ပူၤလၢ computer ပူၤတမျိုးတမ့ၢ်ဘၣ်. အိးထီၣ်စ့ၢ်ကီးဝဲဒၣ် တ့ထီၣ်စ့ၢ်ကီးဝဲဒၣ် casino န့ၣ် လီၤဘီလီၤမုၢ်ကလာ် တဲဝဲဒၣ် လၢအဝဲဒၣ်ကီၢ်ပယီၤအပူၤန့ၣ်, ဒီးဘၣ်တၢ်လဲၤနုာ်လီၤဂဲၤလိာ်ကွဲဝဲဒၣ်န့ၣ် တဲဝဲတစှၤန့ၢ်ဒံးအဂၤ 330,000 ဘၣ်. အဃိသတးဒီးန့ၣ်ဒီး တဲဝဲဒၣ် ခီဖျိလၢတၢ်ဂ့ၢ်တၢ်ကျိၤတခါအံၤန့ၣ် အဝဲဒၣ်မ့ၢ်ပှၤတဂၤလၢတရူးလိၣ်ဘၣ်အီၤဒိၣ်မးန့ၣ်လီၤ. အဃိသတးဒီးန့ၣ် တဲဝဲဒၣ်တမံၤဂ့ၤတလါဂ့ၤနီၤ ဒ်သိးဒီး အဝဲဒၣ်ကီၢ်ကၠီၣ်တဲၣ် စံၣ်ညီၣ်ကွီၢ်စံၣ်ညီၣ်ဝဲဒၣ်လၢကဘၣ်တၢ်က့ၤဆှၢအီၤန့ၣ် အဝဲအိၣ်ဒီးတၢ်ခွဲးတၢ်ယာ်လၢက อุทธรณ์ တၢ်လၢ อุทธรณ์ န့ၣ် အခီပညီ ဒ်သိးဒီး ကီၢ်ကၠီၣ်တဲၣ်အစံၣ်ညီၣ်ကွီၢ်စံၣ်ညီၣ်ဝဲဒၣ်အသိးန့ၣ် တဘၣ်တမ့ၢ်တၢ်မ့ၢ်တၢ်တီဘၣ်. အဃိသတးန့ၣ် ယတူၢ်လိာ်တသ့ဘၣ်, ယကဃုအါထီၣ် အဝဲဒၣ် တၢ်အုၣ်သးဒ်သိးဒီးယကထူၣ်ဖျဲးအဂီၢ်န့ၣ်လီၤ. အိၣ်ဒီးတၢ်ခွဲးတၢ်ယာ်ဒ်န့ၣ်န့ၣ် ဟ့ၣ်ဝဲဒၣ်အခွဲးအသီ 30 အတီၢ်ပူၤ အခီပညီပှၤမ့ၢ်ကဆှၢကဒါက့ၤအီၤဖဲမဟါတနံၤ 26 သီန့ၣ် အဝဲဒၣ်တုၤဝဲဒၣ်လၢဆူမဲာ်ညါတလါ 26 သီ အဝဲအိၣ်ဒီးတၢ်ဆၢကတီၢ်အသီ 30 လၢကဘၣ်ကတိၤဃဲၣ်လီၤက့ၤအနီၢ်ကစၢ်ဒၣ်ဝဲ အတၢ်သရူးတၢ်ကမၣ်သ့ၣ်တဖၣ်န့ၣ်လီၤ. ယိၤကအိၣ်ခိးကနၣ်ဝဲဒၣ် အမ့ၢ်ဃဲၣ်လီၤဝဲဒၣ်အတၢ်ကမၣ်န့ၣ်ဒီး ကနၣ်မ့ၢ်လိၤညါ ဘၣ်နၤဧၢ ဒ်သိးတဲန့ၣ်ဒုး ပှၤဝဲဒၣ်အခီပညီတက့ၤဘၣ်လၢတရူးကီၢ်ဘၣ်. မ့ၢ်လၢဃဲၣ်လီၤဝဲဒၣ်တလိၤတဆှီဘၣ်ဒီး ယိၤပျဲက့ၤအီၤလၢတရူး တရူးဟဲဟံး direct လၢကဘီယူၤပျီလီၤ. အဝဲန့ၣ်ရှဲရှဲကီၢ်ဖိလီၤ. ပှၤဝဲအံၤန့ၣ် အတၢ်ကမၣ်န့ၣ်အိၣ်ဝဲဒၣ်ဒ်န့ၣ်န့ၣ်လီၤ. ဝံၤဘျီန့ၣ် ကဲပကလဲၤကွၢ်သကိးတစဲးဖိပှၤဖးအံၤန့ၣ် အဂ့ၢ်အကျိၤအမံၤအသၣ် လဲက့ၤအမံၤတဘျုးဘျီညါ ကဲ ကွဲးဝဲဒၣ်ဒ်အံၤ တဲဝဲဒၣ်ပှၤတဂၤအံၤန့ၣ် ဆၢကၠၢၣ်ကၠ့တဂၤအံၤန့ၣ် မ့ၢ်ပှၤ ပကတဲတ့ၢ်မးလၢတမ့ၢ်လၢအသးပှၢ်ဒံးဘၣ် အသးအိၣ်ဒၣ်တၢ် 40 တနံၣ်လီၤ ပှၤဝဲအံၤန့ၣ် အထံးအခံန့ၣ် အဝဲအိၣ်ဝဲဒၣ်လၢဟူနၣ် လၢတရူးကီၢ် ဝံၤဘျီန့ၣ် အပှၤဝဲန့ၣ် အမံၤအိၣ်တဘျုးဖျၢၣ်ညါတဲဝဲဒၣ် ဒ်အမ့ၢ်ဝဲဒၣ်ဆၢ လူၼ်ခၢၣ် ဝံၤဘျီန့ၣ် ဒံလဲၣ် ဆၢ ဝံၤဘျီန့ၣ် အမံၤလၢယိၤန့ၣ် တၢ် ကရံၣ်ကရၢၣ် အမံၤအိၣ်တစှၤဖျၢၣ်ဘၣ် အိၣ်တ ခံ သၢ အမံၤအိၣ်လွံၢ်ဖျၢၣ် အမံၤအိၣ်ဝဲဒၣ်လွံၢ်ဖျၢၣ် အဝဲဟးထီၣ်ဝဲဒၣ်လၢတရူးကီၢ်န့ၣ် လၢ 2012 အတၢ်ကမူၤတၢ်ကမၣ်န့ၣ်ဒုးတဲဝဲဒၣ်ဒီဒူၣ်ဒီထၢလီၤ. ယိၤတဲဝဲဒၣ် ในความผิดข้อหาหลอกประชาชนในหลายประเทศผ่านการพนันออนไลน์ အတၢ်ကမၣ်န့ၣ် တဘျုးခါညါတဲဝဲဒၣ် ဒ်အမ့ၢ်ဝဲဒၣ် ဟးလံၣ်အီၣ်လီအီၣ်ဝဲဒၣ် ပှၤလၢကီၢ်ဂုၤကီၢ်ဂၤမ့ၢ်ဂ့ၤ လၢတရူးကီၢ်မ့ၢ်ဂ့ၤ လၢကီၢ်တဘျုးဘ့ၣ်ညါ ခီဖျိအတၢ်မၢဝဲဒၣ်ပှၤလိာ်ကွဲတၢ်တၤကျိၣ်တၤစ့လၢ online အပူၤန့ၣ်လီၤ. ဝံၤဘျီန့ၣ်ဒီး ပှၤလၢအနုာ်လီၤဂဲၤဝဲဒၣ် တၢ်တၤကျိၣ်တၤစ့န့ၣ် အါန့ၢ်ဒံးအဂၤသၢကလီၢ်သၢကလးဂၤ, ဝံၤဘျီန့ၣ်ဒီးကျိၣ်စ့လၢဒိးန့ၢ်ဘၣ်ဝဲဒၣ်န့ၣ် 150 ကကွဲၢ်လၢတရူးအစ့, ဝံၤဘျီန့ၣ် ပှၤတဂၤအံၤန့ၣ် အဝဲဒိးန့ၢ်ဘၣ်ဝဲဒၣ် Cambodia အ citizen ဖဲ 2017, 2017 တၢ်လၢ Cambodia န့ၣ် တၢ်တရူးလၢအသူသ့ၣ်တဖၣ်အံၤန့ၣ် အါတက့ၢ်လၢ န့ၢ် citizen ညီဘၣ်, မ့ၢ်မၤဝဲဒၣ်အကွဲးကလဲၤတဲတဘၣ်ဘၣ်, န့ၢ်ဝဲဒၣ်ညီကၣ်ကံၣ်လီၤ. ပှၤမ့မ့ၢ်လၢယိၤကီၢ်တဘ့ၣ်ဒီး နမၤ citizen တမ့ၢ်တၢ်လၢအညီဘၣ်, ပှၤတနီၤဃ့ထီၣ်ဝဲဒၣ် သးပှၢ်ကသံမးန့ၢ်ဘၣ်က့ၤယိၤတၢ်ဂီၤအိၣ်က့ၤ တၢ်ကွၢ်ကၢ်, ဝံၤဘျီန့ၣ် တဲဝဲဒၣ်ဒ်အံၤ, တုၤမ့ၢ်လၢအဝဲဒၣ်ဒိးန့ၢ်ဘၣ်ဝဲ Cambodia အ citizen ဖဲ 2017 ဝံၤဘျီန့ၣ်ဒီး အဝဲဆၢကၠၢၣ်ကၠ့တဂၤအံၤန့ၣ် သူၣ်ထီၣ်ဝဲဒၣ်အ company တဖျၢၣ် ကိးဝဲဒၣ်မံၤလၢ Yatai International Holding Group, Yatai တဖျၢၣ်ဒီး ယဆိကမိၣ်သးဒီး ပှၤအိၣ်လၢကီၢ်သူလ့ၤအတၢ်ပၢဒီး နၢ်ဟူဝဲ, နၢ်ဟူဘၣ်ဝဲဒၣ်ဂ့ၤမးလီၤ, အမံၤကၠီၣ်မးလီၤ. အ company တဖျၢၣ်အံၤန့ၣ် လၢကီၤလၤဝါကျိာ်န့ၣ် Yatai International Holding Group Company Limited, အခီပညီန့ၣ် Yatai IHG ကိးဝဲဒၣ်ဒ်န့ၣ်, မၤသကိးဒီးတၢ်ဒီးအသကိးပှၤတရူးဖိကဒဲကဒဲခံဂၤ, မံၤဝဲဒၣ်လၢမၤတီလံတဂၤ, ဝံၤဘျီန့ၣ် စီၤပီၣ်ကၠံတဂၤ, ဖဲ 2017, ဝံၤဘျီန့ၣ်ဒီး အဝဲ ဖဲ 2017 န့ၣ် အဝဲဒၣ် ခီနီတဲဝဲ จดทะเบียนที่เขตบริหารพิเศษฮ่องกงแห่งสาธารณรัฐประชาชนจีน ဖဲ 2017 န့ၣ်ဒီး အဝဲသူၣ်ထီၣ်ဝဲဒၣ် အ company တဖျၢၣ်အံၤ လၢ Hong Kong, အခီပညီန့ၣ် ကပာ်ဝဲဒၣ်လၢ head office အသး ယဆိကမိၣ်သးဒ်န့ၣ်, ဝံၤဘျီန့ၣ်ဒီး မၤသကိးတၢ်ဒီး company တဖျၢၣ်ကိးဝဲဒၣ်လၢ Chit Lun Myaing, အဝဲဒၣ် จำกัด ชิดลุนเมียน Company Limited company တဖျၢၣ်အံၤကဲဝဲဒၣ် ပယီၤအတၢ် မၤသကိးဝဲဒၣ်တၢ် ဝံၤဘျီန့ၣ်ဒီး သူၣ်လီၤဝဲဒၣ် အ office န့ၣ်လၢဝ့ၢ်ဖးအၣ် လၢကညီကီၢ်တကပၤ ဝံၤဘျီန့ၣ်ဒီး အဝဲဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ် လၢအဝဲ ပှ့ၤဝဲဒၣ် တမ့ၢ်ပှ့ၤဘၣ်နီၤ ငါဝဲဒၣ်ဟီၣ်ခိၣ်ဟီၣ်ဒံးဖဲစွ့ၤကိၢ်ကိၢ်န့ၣ် လၢကညီကီၢ်တကပၤ လၢအလိၤလီၤဝဲဒၣ်သးဒီး ဝ့ၢ်မဲဆီးဖဲ လါ July 2018 ဝံၤဘျီန့ၣ်ဒီး တဲဝဲဒၣ်လၢ တၢ်တခါတုၤမ့ၢ်လၢယတဲယၤန့ၣ်ဘျီန့ၣ် သုတယာ်ဘၣ်လီၤ. အဝဲဒၣ် အခီပညီန့ၣ်ဒီး အဝဲဟဲဘံဘူစၢၤသၢဝဲဒၣ်အသး လၢ ကညီကီၢ်တကပၤ ဝံၤဘျီန့ၣ် ဖဲ 2018 န့ၣ်ဒီး เฉินเจ้อเจียง တၢ်တဂၤအံၤန့ၣ်လီၤ လၢတရူးတကပၤန့ၣ် ထုးကွံာ်ဝဲဒၣ် citizen အခီပညီပှၤဝဲအံၤန့ၣ် တကဲထီၣ်ဘၣ်ဝဲဒၣ် China လၢၤဘၣ်, တကဲထီၣ်ဘၣ် China လၢၤဘၣ်, တအိၣ်ဒီးတရူးအ citizen လၢၤဘၣ်. ဖဲ 2019 တဲဝဲဒၣ်ဒ်န့ၣ်, ဒီးဖဲလါ August ထီၣ်အသီ 10 2022 ဖဲမဟါတနံၣ်န့ၣ် เฉินเจ้อเจียง တဂၤအံၤန့ၣ် ဘၣ်တၢ်ဖီၣ်အီၤလၢယိၤကီၢ်ပူၤ ဖဲဝ့ၢ်ဘီကီးန့ၣ်လီၤ. အဝဲန့ၣ် ဘၣ်တၢ်ဖီၣ်အီၤန့ၣ် အမၤသးဒ်အံၤ, တိခိၣ်တခါန့ၣ် တရူးကီၢ်သနာ်က့ ထုးထီၣ်လံာ်ဖီၣ်အီၤစ့ၢ်ကီး ဒီးတရူးန့ၣ် ဃုသ့ၣ်ညါဝဲဒၣ်ပှၤဝဲန့ၣ် အိၣ်ဝ့ၢ်အိၣ်ဝီၤဖဲကိၢ်ကိၢ် ဒီးကီၢ်ပယီၤ တဘျီဘျီအိၣ်လၢယိၤကီၢ်, ပှၤဝဲန့ၣ်အိၣ်ကီၢ်ခံဘ့ၣ်န့ၣ်ထီဘိလီၤ. မ့ၢ်လဲၤထီၣ်က့ၤလီၤဂ့ၤ ကလဲၤဝဲဒၣ်လၢ Singapore ဘျီဘျီ လၢ Malaysia ဘျီဘျီ, ကက့ၤဝဲဒၣ်လၢ အဝဲ လၢ Cambodia ဘျီဘျီ ကကန့ၣ်မ့ၢ်နီၤ တရူးဒုးဃုသ့ၣ်ညါဝဲဒၣ်လံ. အဃိသတးဒီးန့ၣ် တိခိၣ်တခါန့ၣ် တရူးန့ၣ်ထုးထီၣ်လံာ်ဖီၣ် လၢတဲဘၣ်ယိၤန့ၣ် မ့ၢ်သ့န့ၣ် ဖီၣ်န့ၢ်သးတက့ၢ်. ဒီးခံခါတခါန့ၣ် ပှၤဝဲန့ၣ် အိၣ်စ့ၢ်ကီးဒီး red notice ယိၤကိးဝဲဒၣ်လၢ หมายแดง ဘၣ်တၢ် ခီပညီန့ၣ် ဟီၣ်ခိၣ်ဒီဖျၢၣ်အပၢၤကီၢ် ယိၤကိးဝဲဒၣ်လၢ Interpol ကီၤလၤဝါကိးလၢ Interpol ဘၣ်တၢ်ထုးထီၣ်လံာ်ဖီၣ်အီၤစ့ၢ်ကီးတဲဝဲဒၣ် ဟီၣ်ခိၣ်ဒီဖျၢၣ်အပၢၤကီၢ်န့ၣ် ထုးထီၣ်လံာ်ဖီၣ်စ့ၢ်ကီးဝဲဒၣ် เฉินเจ้อเจียง တဂၤအံၤစ့ၢ်ကီးတဲဝဲဒၣ်ဒ်န့ၣ်. အဃိသတးဒီးန့ၣ် ခီဖျိလၢပှၤတဂၤအံၤန့ၣ် နမ့မ့ၢ်မုာ်န့ၣ်ဒုး ယဆိကမိၣ်သးလၢဟီၣ်ခိၣ်ဒီဖျၢၣ်အပၢၤကီၢ် တဖီၣ်နၤဘၣ်. မ့မ့ၢ်ထဲတရူး ဃ့ယိၤန့ၣ် ယဆိကမိၣ်သးဘၣ်ဒီး ယိၤမ့ၢ်တကနၣ်ဃုာ်ဘၣ်သ့ ဘၣ်ဆၣ်နာ်က့ဒီးအံၤန့ၣ် အတၢ်ကမၣ်န့ၣ် ပတီၢ်တုၤလၢဟီၣ်ခိၣ်ဒီဖျၢၣ်အပၢၤကီၢ်မး ဃ့သကိးဝဲဒၣ်လၢဖီၣ်စၢၤသးထံး တုၤဃ့ထီၣ်လၢယိၤအိၣ်န့ၣ် ဒီးအဃိသတးဒီးန့ၣ်ဒီး မၤတဘၣ်ဘၣ် အဝဲန့ၣ် လၢလါမ့ၤ 21 သီ 2021 အဝဲန့ၣ် Interpol ဖီၣ် ထုးထီၣ်လံာ်လၢကဘၣ်ဖီၣ်ဝဲဒၣ် เฉินเจ้อเจียง တဂၤအံၤန့ၣ် ဝံၤဘျီန့ၣ်ဒီး အဝဲဒၣ်တုၤမ့ၢ်လၢ လံာ် လၢကဖီၣ်ဝဲဒၣ် เฉินเจ้อเจียง တဂၤအံၤန့ၣ် ခံခါ တုၤဝဲဒၣ်လၢယိၤပၢၤကီၢ်အစုပူၤတဘျီန့ၣ်ဒီး ယိၤသနာ်က့ ဂုာ်ကျဲးစၢးဝဲဒၣ်လၢအဂ့ၤကတၢၢ် ဒီးဒ်သိးဒီးယတဲန့ၣ်လီၤ. ဘၣ်တၢ်ဖီၣ်အီၤချုး ဖဲ 2022 ဖဲမဟါတနံၣ် လၢဝ့ၢ်ဘီကီးအပူၤန့ၣ်လီၤ. အဃိသတးဒီးန့ၣ်ဒီး မ့မ့ၢ်လၢတရူးဒုးသ့ၣ်ညါဝဲဒၣ်လံ လၢအဝဲဒၣ်ယိၤဖီၣ်ပှၤတဂၤအချုးန့ၣ် လၢမဟါတနံၣ်လံ. အဃိသတးဒီးပှၤကရီဃ့ဝဲချ့ကတၢၢ် ဆှၢန့ၢ်သးထံး ဒိၣ်ခွါဧၢ, ပှၤတဂၤအံၤဒုး သးကစံၣ်ညီၣ်ပီတ့အီၤလီၤ. ကကန့ၣ်မး ခီဖျိလၢတရူးဃ့ဝဲဒၣ်န့ၣ် မ့ၢ်လၢယိၤဒီးတရူးန့ၣ် အဝဲအိၣ်ဒီးအတၢ်အၢၣ်လီၤသကိး လၢအဝဲဒၣ်ပှၤလၢအမၤတၢ်ကမၣ်အခီပညီယိၤ ပှၤမၤတၢ်ကမၣ်မ့ၢ်လဲၤစံၣ်လၢတရူးကီး တရူးဖီၣ်မ့ၢ်ချုး တရူးဘၣ်ဆှၢန့ၢ်ကဒါက့ၤလၢယိၤစ့ၢ်ကီး ယိၤ တရူးမ့ၢ်မၤတၢ်ကမၣ်ဟဲစံၣ်လၢယိၤကီး ယိၤသနာ်က့ကဘၣ်ဖီၣ်ဒီးကဘၣ်ဆှၢန့ၢ်တရူး အသုဝဲအိၣ်ဒီးတၢ်အၢၣ်လီၤလၢဆှၢထီၣ်ဆှၢလီၤဝဲဒၣ်ပှၤမၤတၢ်ကမၣ်ဒ်န့ၣ်အိၣ်အဃိန့ၣ်လီၤ. အဃိသတးဒီးန့ၣ်ဒီး အဝဲန့ၣ် မ့ၢ်ဝဲဒၣ်တရူးတဂၤ လၢဟူးဂဲၤဝဲဒၣ် လၢကညီကီၢ်ပူၤ သူၣ်ထီၣ်အဘီအမုၢ် တၢ်လံၣ်အီၣ်လီအီၣ်လၢ online ပူၤ ဝံၤဘျီန့ၣ်ဒီး တၢ်တၤတိၣ်တၤစံးအလီၢ် အဃိသတးဒီးန့ၣ်ဒီး ဒုးကဲထီၣ်ဝဲဒၣ် တၢ်ဟးဂူာ်ဟးဂီၤ ဆူပှၤဂုၤပှၤဂၤအါမးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တဂီၤညါအံၤတၢ်ကစီၣ် လၢဒုးသ့ၣ်ညါတမူတကိးသ့ၣ်တဖၣ် မ့ၢ်သုကနၣ် မ့ၢ်သုနၢ်ပၢၢ်ယၤတဲတဘၣ်ဘၣ် ဘၣ်ဆၣ်သနာ်က့ဒီး ယဂုာ်ကျဲးစၢး အဂ့ၤကတၢၢ်ဒ်သိးဒီးသုကနၢ်ပၢၢ်အဂီၢ်န့ၣ်လီၤ. အဝဲန့ၣ်ဒီး မ့ၢ်ဝဲဒၣ်တဂီၤညါအံၤတၢ်ကစီၣ်န့ၣ်လီၤ. ဒုးသ့ၣ်ညါဆိဘၣ်စၢၤပှဲၤအံၤလီၤ. တၢ်ဘျုး.